มาเป็นเทือกเขาเหล่ากอ ปู่ย่าแม่พ่อ สู่ลูกสู่หลานเรื่อยมา บ้านดอยป่าสน ถิ่นคนปากกยอ มีพระธาตุล้ำค่า เลิศล้ำวัฒนธรรม พิทักษ์สิ่งแวดล้อม หมู่เจกีถิ่นคนดี คำขวัญนี้มีมายังจำได้ ลำดับต่อมาเป็น งามที่ได้กล่าวมา มีคนอาศัยพึ่งพา บุญญาป่าเขาบ้านใคร เป็นสุขร่มเย็น ผู้คนต่างมีน้ำใจ โลกสดใส ถิ่นดอยหมู่เจกี บ้านดอยป่าสน ถิ่นคนปากกยอ มีพระธาตุล้ำค่า เลิศล้ำวัฒนธรรม พิทักษ์สิ่งแวดล้อม หมู่เจกีถิ่นคนดี คำขวัญนี้มีมายังจำได้ แดนสนงามที่ได้กล่าวมา มีคนอาศัยพึ่งพา บุญญาป่าเขาบ้านใคร เป็นสุขร่มเย็น ผู้คนต่างมีน้ำใจ โลกสดใส ถิ่นดอยหมู่เจกี สุริโยไทยไขแสงบอกแจ้งแล้ว เสียงวิหคร้องเจียวแจ้วแสวงหา ซึ่งอาหารทะยานไปในนภา หมู่ปักษายังขยันหมั่นหากิน ท่านที่รักจะนอนซบอยู่ใยเล่า ตื่นแต่เช้าเพื่อเกลาจิตเป็นนิจสิน แสวงธรรมพระสัมมาเป็นอาจีน ชำระล้างซึ่งมลทินออกจากใจ ขอนอบน้อมแด่พระรัตนตรัย อันมีพระพุทธ พระธรรม และพระสงฆ์เป็นที่เคารพสูงสุด ขอถวายความเคารพ กราบไหว้สา พระเถรานุเถระครูบาอาจารย์เจ้า ทุกรูปทุกองค์ ขอเจริญพร คณะศรัทธาสาธุชนคนดีทั้งหลาย ที่ฟังวิทยุทุกคลื่นทุกสถานี รายการเสียงธรรมจากวัดจันทร์ ภาคภาษาปากยอ ได้มาพบมาปะกันแห่งครั้งหนึ่ง ในเช้าวันที่ 19 เดือนสิงหาคม พุทธศักราช 2566 ในเวลา 5 โมงถึง 6 โมงเช้าทุกวันเสาร์ เสาร์นี้มีโอกาสได้มาอู้มาจา มาพบมาปะ หลังจากที่เสาร์ที่แล้ว ด้วยธุระ ด้วยภารกิจของท่านอาจารย์ ได้ประชาสัมพันธ์ ก็เลยบ่ได้มาอู้มาจา เช้านี้ก็ขอขอบคุณท่านอาจารย์ ผู้อำนวยการสถานีวิทยุ ท่านอาจารย์พระครูอภิวัฒนวิกรม ตลอดถึงเจ้าของสถานี ผู้ดูแลสถานี เจ้าหน้าที่ทุกคลื่นทุกสถานี ท่านอาจารย์วิศวัตร วรกิจโจ วัดฝายหิน เป็นต้น ขอขอบคุณอนุโมทนาเป็นอย่างสูง เพราะฉะนั้นในเช้าวันนี้ก็จะขอเข้าสู่รายการเป็นลำดับต่อไป ဆၢတၢ်အိၣ်မုာ်တၢ်အိၣ်ခုၣ် တၢ်ဘၣ်မုာ်သးဖှံ တၢ်အိၣ်ဆူၣ်တၢ်အိၣ်ချ့တုၤလၢပုၢ်ဝဲၢ်မုၢ်ဂၢ်ဖါတံၢ်ဖံဖု လၢဒိကနၣ်ဒီးတၢ်စီၣ်တၢ်ဆှံ ဘၣ်ဃးတၢ်စိတၢ်ကမီၤ ဟ့ၣ်တုၤလၢစံာ်ဖိဃီဖိ လၢဃိာ်ခီၣ်ထံး မုၢ်စ့ၣ်ခံဝ့ၢ်ကံၢ်မဲ တတီၤညါအံၤ တၢ်ဆၢကတီၢ်နံၤညါအံၤ ဟဲတိၢ်နီၣ်လီၤသးဒီးလၢဂီၤနီၢ်ခုၣ် လၢမုၢ်နံၤမုၢ်သီ 19 လါ ဆံမုၢ်ထီၣ်ဝဲဒၣ် 3 သီ နံၣ်ခံကထိ စဲးကစၢ် 66 တၢ်ဆၢကတီၢ် စဲးနၣ်ရံၣ်တုၤလၢ 6 နၣ်ရံၣ် မုၢ် 6 နံၤ ကီလၢ်မနွံ တၢ်ဆၢကတီၢ်မုၢ်ဂီၤခီတဂီၤညါအံၤ ဟဲတိၢ်နီၣ်လီၤသးဒီးလံ. လၢအပူၤကွံာ်တနွံ လၢအပူၤကွံာ်တန့ၢ်ဟဲတိၢ်နီၣ် တိၢ်ဒိၣ်တိၢ်ကၠိ တဲစကံၢ်တဲစကီဘၣ်မ့ၢ်ဝဲဒၣ် လၢတၢ်ခီၣ်ထံး အဝဲတၢ်စ့တၢ်ကတိၤတၢ်ဘိးဘၣ်သ့ၣ်ညါ တၢ်လဲၤမၤဘူၣ်မၤဘါ လၢအပူၤကွံာ်ပတန့ၢ်လဲၤ လဲၤမၤဘူၣ်တၢ်လၢ อำเภอฝาง အန့ၣ်တၢ်ဆၢကတီၢ်လၢတၢ်နံၤညါအံၤ တၢ်ဂီၤညါအံၤ ဒီး န့ၣ်ဟဲတိၢ်နီၣ်လီၤသးလၢဂီၤနီၢ်ခုၣ် အါနီၢ်ဒီး ဟဲထုးထီၣ် အိးထီၣ်တၢ်စီၣ်တၢ်ဆှံ လၢဂီၤနီၢ်ခုၣ် ပှၤလၢကနၣ်ဒီး တၢ်စီၣ်တၢ်ဆှံဒီးကနၣ်ကမၣ်ဂီၤကမၣ်ဟါ, ပှၤလၢအကနၣ်ဒီးကနၣ် ပှၤညီတကနၣ်ဒီးတကနၣ်ဘၣ်ဝဲဘၣ်. လၢဆီဝဲဒၣ်လၢဂီၤနီၢ်ခုၣ် စဲးနၣ်ရံၣ် လၢ 6 နၣ်ရံၣ်န့ၣ် ပှၤညါတဂဲၤထၢၣ်ဒံးဘၣ်န့ၣ် အိၣ်ရၣ်, အဂဲၤထၢၣ်န့ၣ်အိၣ်တနီၤ, မ့ၢ်ဖးဖီကၠး, ဘၣ်နီၢ်နီၢ်အါလဲၣ်တလၢ 6 နၣ်ရံၣ်, လဲၤဆူညါ အမဲာ်ညါဘၣ်ဃီ 6 နၣ်ရံၣ် 7 နၣ်ရံၣ်, မ့ၢ်စဲးနၣ်ရံၣ်န့ၣ် ကတဲတၢ်အါလဲၣ်ဟဲထုးထီၣ် ပှၤလၢဂဲၤအီၣ်ဂဲၤအီမၤအီၣ်မၤအီ လၢမုၢ်ဂၢ်ဖါတံၢ်လၢဖံဒီဖုဂီၢ်ကါမ့ၢ် ဖိဒံဖိသၣ်န့ၣ်ဒီး တပီၢ်ဂဲၤထၢၣ်ဒံးဘၣ်. ဒီးဆီဝဲဒၣ်လၢတၢ်ဆၢကတီၢ်လၢတၢ်တဆူညါန့ၣ် အိၣ်လၢပကိးလၢ အိၣ်လၢတၢ်ဘၢၣ်စၢၤတၢ်ဖးဖီ လၢပ အိၣ်ဒုးလီၤသး လၢစီၤခါအိၣ်ဒုးလီၤသး ပကိးလၢ ช่วงเข้าพรรษา တၢ်ဆၢလါတီၢ်ပူၤ ပူၤကွံာ်ဝဲဒၣ် 2 နွံ 3 နွံလံ, 2 နွံဘျဲၣ် ဒီးတၢ်ဟူးတၢ်ဂဲၤစကဲစဝါ အါမံၤအါစၢ် အါလၢ မုာ်ထီၣ်ဂ့ၤထီၣ်ဘၣ်ထီၣ် လၢဆီဝဲဒၣ်လၢတၢ်ဟူးတၢ်ဂဲၤ တၢ်အီၣ်တၢ်အီ လၢအဂ့ၤအီၣ်ဂ့ၤအီ လၢတဂ့ၤအီၣ်ဂ့ၤအီဘၣ် တၢ်ဟူးတၢ်ဂဲၤလၢဂ့ၤဖံးဂ့ၤမၤ ဘၣ်မနုၤစၢ်ဂ့ၤမၤ ဘၣ်ဂ့ၤစၢ်တဂ့ၤမၤဘၣ် တၢ်လၢအဂ့ၤ တၢ်လၢအဘၣ်ဒီး မၤ တၢ်လၢတဂ့ၤတဘၣ်ဒီးပြၤက့ၤ ဒီးကဲတၢ်မၤဂ့ၤမၤဘၣ်ဒီး ပတၢ်အိၣ်မူလၢအဂ့ၤလံ. အါနီၢ်ဒီးန့ၣ် နုာ်ဃိာ်နုာ်ဝၣ် နုာ်ဖၠၣ်နုာ်ကၠီ ကွၢ်လီၤသူၣ်ကွၢ်လီၤသး တဂၤဂ့ၤတဂၤဂ့ၤ တၢ်လၢတၢ်ဂ့ၤတၢ်ဘၣ် ပမ့ၢ်စၢၤထီၣ်ခီၣ်ထံး မ့ၢ်မၤ လီၤလၢတၢ်အိၣ်မူန့ၣ်ဒီး ဆိကမိၣ် အကဲတၢ်လၢအဂ့ၤ တလဲၤဃိၣ်လဲၤဝၣ်လဲၤဖၠးလဲၤကၠီဘၣ်ဂ့ၤဂ့ၤဒီး ပမ့ၢ်ဖးဆူၣ်ဖးဆး အိၣ်လၢဒၢလၢလီၢ် န့ၣ်ကဲတၢ်ဘူၣ်တၢ်ဘါခဲလၢာ် လီၤဆီဝဲဒၣ်လၢပမၤလၢမုၢ်နံၤလၢအလိၣ်ဒိၣ်, မုၢ်နံၤလၢအလိၣ်ဒိၣ်တနံၤတနံၤ, တနွံန့ၣ် မုၢ်နံၤအလိၣ်ဒိၣ်အိၣ်ဝဲဒၣ်တနံၤ, ကီလးတၢ်ဘူၣ်တၢ်ဘါကီလးမံၤန့ၣ် တနွံန့ၣ် အတၢ်ဘူၣ်တၢ် ပှၤကိးလၢမၤဘူၣ်မၤဘါတၢ် မုၢ်နံၤအလိၣ်ဒိၣ်န့ၣ်အိၣ်တနံၤ မ့ၢ်ပကဲပှၤကူပှၤကညီလၢခံလၢပျၢၤလံ, ကဲကၠီၣ်တဲၣ်အံၤ, ကၠီၣ်တဲၣ်န့ၣ် ပှၤကူပှၤကညီ ကၠီၣ်တဲၣ်ဖိပသ့ၣ်ညါ လၢပအိၣ်လါ, လါစံလါပှဲၤထီၣ်ဒီးဖး လီၤဒီးဖး အအိၣ်ဝဲဒၣ် တလါတီၢ်ပူၤန့ၣ် တနွံန့ၣ်တနံၤ အန့ၣ်လၢတၢ်ဘူၣ်တၢ်ဘါพระพุทธศาสนา ပအိၣ်လါတနွံတဘျီ, အကဲမုၢ်နံၤလၢအလီၤလး အစူၤအပှၤလၢခံလၢပျၢၤလံ. မ့မ့ၢ်တၢ်ဘူၣ်တၢ်ဘါကဃၢဒီး အဃုန့ၢ်ဝဲမုၢ်နံၤနီၢ်က့ မုၢ်နံၤ မုၢ်နွံနံၤ မုၢ်ယဲၢ်နံၤ အတၢ်အိၣ်ဒၣ်ဝဲ အန့ၣ်တၢ်ဆၢကတီၢ်တနံၤန့ၣ်ဒီး ကွၢ်လီၤဆူၣ်ကွၢ်လီၤစး, တလဲၤတၢ်ဘူၣ်လီၢ်တၢ်ဘါလီၢ်ဘၣ်ဂ့ၤဂ့ၤ အိၣ်လၢဒၢလၢလီၢ်ဒီး ဖးဆူၣ်လၢဆူၣ်လၢစးန့ၣ် အလိၣ်ဒိၣ်ထူၣ်, မၤဆူၣ်ဂ့ၤစးဂ့ၤ, ကွၢ်လီၤဆူၣ်ကွၢ်လီၤစး အိၣ်ဘှံးအိၣ်သါ, နီၣ်ဘၣ်လၢတၢ်ဂ့ၤတၢ်ဘၣ် မၤတၢ်လၢတၢ်ဂ့ၤတၢ်ဘၣ် တိတၢ်ဂ့ၤဘၣ်, ပတဲမၤတၢ်ဂ့ၤ, တိတၢ်ဂ့ၤ, ဆိကမိၣ်တၢ်ဂ့ၤ, အန့ၣ်ဆိကမိၣ်အကဲတၢ်ဂ့ၤခဲလၢာ်လီၤ. တၢ်ဂ့ၤလၢပမၤအံၤန့ၣ် အတလဲၤနီတပှၢ်, ပန့ၢ်ဘၣ်, က့ၤနုာ်ဂ့ၤပဂီၢ်ခဲလၢာ် မ်ကၢ်ဒီး နဂၤလၢဃိာ်အိၣ် ဝၣ်အိၣ် ဖၠၣ်အိၣ် ကၠီအိၣ်ဒီး လဲၤ မၤဘူၣ်မၤဘါ ဟဲကွၢ်လီၤဆူၣ်ကွၢ်လီၤစးဒီး ဒ်ဂ့ၤဒီး မ့ၢ်တိဘၣ်ဒီး အိၣ်လၢဒၢလၢလီၢ်ဒီးမၤစ့အီၤ, တမ့ၢ်တဲအၢ တၢ်ဘူၣ်တၢ်ဘါန့ၣ်အိၣ်ထဲ ပဘၣ်လဲၤလၢဃိာ်လၢဝၣ်လၢကၠီလၢဖၠၣ်လၢပူၤ တကး အကန့ၢ်ဘူၣ် တမ့ၢ်ဧါ, န့ၢ်ဘူၣ်ဆွ့ မ်ကၢ်လၢအကန့ၢ် ချ့န့ၢ်နီၢ် န့ၢ်အါန့ၢ်စှၤ အကဘၣ်အိၣ်တံၤဃုာ်ဝဲတၢ်အါမံၤအါစှၤ အန့ၣ်လၢ အိၣ်လၢတၢ်စ့တၢ်ဘၣ်လၢအိၣ်လၢပှၤမ့ၢ်နီၤ, တၢ်စ့တၢ်ဘၣ်အိၣ်လၢပတၢ်အိၣ်တၢ်ဆိးဒ်လဲၣ်ဒီး မၤဒ်န့ၣ် ဂ့ၤနၤဂ့ၤလၢပတနၢ်ပၢၢ် ပတခီဖျိ ပတဖံးတမၤ ဘၣ်ဃးတၢ်ဂ့ၤတၢ်ဘၣ်နီတမံၤဘၣ်. အန့ၣ် တၢ်ဆၢကတီၢ်အိၣ်ဒီးပှၤ တၢ်ဆၢကတီၢ်ဂ့ၤန့ၣ် အဟဲအိၣ်ပှၤန့ၣ် ဘၣ်ဘျီ အတမ့ၢ်အိၣ်ထီဘိဘၣ်. တၢ်ဆၢကတီၢ်ဂ့ၤလၢအအိၣ်ဒီးပှၤ ပဘၣ် ဃ့န့ၢ်အီၤ ဟံးန့ၢ်အီၤ ဖီၣ်န့ၢ်အီၤ မၤန့ၢ်အီၤ နဘၣ်မၢလၢအလဲၤဃီၤလီၤဂ့ၤဘၣ်. အန့ၣ်ကဲတၢ်ဂ့ၤတၢ်ဘၣ်လၢ ပကမၤနီၢ်ကိးဂၤ တၢ်ဆၢကတီၢ်လၢမုၢ်ဆါနံၤညါအံၤ တဲနၤဘၣ်ဃးလၢ ဒ်သိးတဲန့ၣ် မုၢ်ကီၢ် တၢ်ဂ့ၤန့ၣ် ပှၤလၢအဂ့ၤပဘၣ်မၤဒ်လဲၣ်. အနီၢ်သ့ၣ်ညါလၢသးအၢတၢ် ပကမၤလၢအဂ့ၤ ပကဲပှၤလၢအဂ့ၤ ပကမၤအသးဒ်လဲၣ် ပကဘၣ်မၤဒ်လဲၣ်. အလၢပသ့ၣ်ညါလံ တသ့ၣ်ညါဘၣ်ဒီးကအိၣ်တနီၤဧါ ဒ်လဲၣ် ကနၣ်ဒီးကွၢ်ကွၢ် ကတဲကနၤ တမံၤတုၤမံၤတုၤ မ့ၢ်ကခုထီၣ်ခုလီၤ ပတဲလၢတဆ့ဘၣ်. တၢ်သိၣ်တၢ်သီတၢ်ဂ့ၤတၢ်ဘၣ်ကအအိၣ်ရး ပမ့ၢ်ထိၣ်သတြီၤန့ၣ် ဒ်သိးလၢ စဲးလးဝါလးလီၤ ခုထီၣ်ခုလီၤ ဟီၣ်ခိၣ်ချၢန့ၣ် ပှၤ ကၠီန့ၢ်အီၤလီၤ တကၠီပှဲၤပစုနၢၤစးပူၤန့ၣ် ဒ်သိးပတဲန့ၣ်ဒ်န့ၣ်က့ၤ ခုၣ်ထီၣ်ခုၣ်လီၤ ပတဲတတဲလၢတဲဆ့ဧါ ခုၣ်ထီၣ်ခုၣ်လီၤဒီးပတဲမိၢ်ဖံလၢ ပသ့ၣ်ညါသ့ၣ်ညါ လၢပနၢ်ပၢၢ်ပတဲစ့ ဒ်န့ၣ်လီၤလီၤ. အိၣ်ခုၣ်ထီၣ်ခုၣ်လီၤ ပကတဲနၤ လၢတၢ်ဂီၤညါအံၤ တၢ်ဆၢကတီၢ်နံၤညါအံၤ မိၢ်ဖံ ဘၣ်ဒီးတၢ်ဆၢကတီၢ် နတကိၢ်ခါ တၢ်လၢပှၤကဲပှၤလၢအဂ့ၤန့ၣ် အကမၤသးဒ်လဲၣ်. ပကဘၣ်အိၣ်ဒီးတၢ်ဂ့ၤတၢ်ဘၣ် စကဲစဝါ တၢ်ဟူးတၢ်ဂဲၤ တၢ်လၢ တၢ်ဟူးတၢ်ဂဲၤစကဲစဝါ အခီပညီလၢ ความประพฤติพฤติกรรม လၢ ပဟူးပဂဲၤပမၤတၢ် မုၢ်ဆ့ၣ်ဂီၤဟါ တၢ်တဲလၢဂီၤနီၢ်ခုၣ်တုၤလၢမုၢ်ခံမုၢ်ဟါ တနံၤတနံၤအတီၢ်ပူၤ ပကဘၣ်မၤလၢအဘၣ်က့ၤ ပဟူးပဂဲၤမ့ၢ်ဘၣ် ပစကဲစဝါမ့ၢ်ဘၣ်မ့ၢ်ဂ့ၤ ဒီးတၢ်ဂ့ၤတၢ်ဘၣ် ပကဲပှၤဂ့ၤစ့ၢ် လီၤဆီဝဲဒၣ်လၢပနၢ်ပၢၢ်တၢ် ပကိးတၢ်ဂ့ၤတၢ်ဘၣ်, တၢ်ဂ့ၤတၢ်ဘၣ်လၢပဟူးပဂဲၤလၢပစုပခီၣ် ပလီၤစုလီၤခီၣ် ပဟူးပဂဲၤလၢပစံးတၢ်ကတိၤတၢ်တဲတၢ် ပဟူးပဂဲၤလၢပဆိမိၣ်တၢ်ဆိကမိၣ်တၢ်, ဆိကမိၣ်တၢ်ဂ့ၤ ခီပညီမၤတၢ်ဂ့ၤ တိၤတၢ်ဂ့ၤ ဆိကမိၣ်တၢ်ဂ့ၤ အန့ၣ်န့ၣ်န့ၣ် မ့ၢ်တ လူၤကမံၣ်လူၤကမၣ်နီတပူၤဘၣ်. လၢပတၢ်ဟူးတၢ်ဂဲၤ အန့ၣ်န့ၣ်န့ၣ် ကဲပှၤလၢအဂ့ၤလံ. နပှၤလၢအအၢန့ၣ် အခီပညီ ဟူးဂဲၤတဘၣ်ဘၣ်, တိၤတၢ်တဘၣ်ဘၣ်, ဆိကမိၣ်တၢ်တဘၣ်ဘၣ်, ကဲပှၤအၢပှၤသီ, ပမ့ၢ်မၤမ့ၢ်ဘၣ်ဒီး ကဲပှၤဂ့ၤစ့ၢ်, အန့ၣ်ဒီးပမၤစ့ၢ်ကီးဂၤ ဒီးတမံၤဒီးန့ၣ် ခီပညီ ပအိၣ်ဒီးတၢ်ဂ့ၢ်တၢ်ဂ့ၤ တၢ်ဂ့ၢ်တၢ်ကျိၤ လၢအဂ့ၤလၢအဘၣ်, တၢ်အိၣ်တၢ်ဆိးကိးတီၤန့ၣ် တၢ်ဂ့ၢ်ကဘၣ်အိၣ် တၢ်ဂ့ၢ်တၢ်ကျိၤဒ်သိးတၢ်ဒုၣ်တၢ်ထူ တၢ်ဒုၣ်, တၢ်ဒုၣ်န့ၣ် ခီပညီ ပတမၢပမၤဘၣ်. တၢ်လၢပတမၢပမၤဘၣ်န့ၣ် ပကိးလၢတၢ်ဒုၣ် ပဒုၣ်အီၤ မၤတဂ့ၤအီၤ. တၢ်အိၣ်တၢ်ဆိးတစံၣ်ဂ့ၤဃီၤဂ့ၤ, တၢ်လီၢ်တၢ်ကျဲတတီၤဂ့ၤတီၤဂ့ၤန့ၣ် အအိၣ် တၢ်ခဲအံၤပတဂ့ၤမၤဘၣ်, အကဲข้อห้ามข้อปฏิบัติ, တၢ်ဂ့ၤမၤဒီးတၢ်တဂ့ၤမၤ, အန့ၣ်ပမ့ၢ်အိၣ်လဲၣ်တီၤလဲၣ် ပဘၣ်သ့ၣ်ညါ, တၢ်အိၣ်စံၣ်ဆိးဃီ တၢ်ဒုၣ်တၢ်ထူ ဒီးပဘၣ်မၤဖီအီၣ်ခံန့ၣ်, မ့ၢ်မၤဖီအီၣ်ခံဒီးတၢ်ကိၢ်တၢ်ဂီၤတခုၣ်ထီၣ်ဘၣ်. ဒီးပတိစၢၤမၤစၢၤလၢအသး အံးဆဲးကွၢ်ဆွဲစၢၤလၢအသးဒီး ကဲတၢ်ဂ့ၤတၢ်ဘၣ်လၢပဂီၢ်ဃီဒီးပကဃၢအဂီၢ်, ပမ့ၢ်အိၣ်စံၣ်ဆိးဃီ ပမၤလိာ်ကမံလိာ်ကမၣ်လၢတၢ်ဒုၣ်တၢ်ထူဂ့ၤဂ့ၤ တၢ်ဂ့ၢ်တၢ်ဂ့ၢ် တၢ်ဂ့ၢ်တၢ်ကျိၤ တၢ်လၢတၢ်လၢ်မံၤဂ့ၤကၢ်ဂ့ၤ အကဲတၢ်ဟူးတၢ်ဂဲၤတၢ်ဖံးတၢ်မၤလၢအလိာ်ကမၣ် တဂ့ၤလၢပဂီၢ် တဂ့ၤလၢပကဃၢအဂီၢ်ဒီးက့ၤ, အန့ၣ်ပအိၣ်လဲၣ်တီၤလဲၣ်န့ၣ် ပဘၣ်သ့ၣ်ညါ, ဃီပဘၣ်မၤဖီအီၣ်ခံ တၢ်တဲလၢပကစၢ်လံနီၤ, ပကစၢ်တဂၤတဂၤန့ၣ်ဒီး တၢ်ဂ့ၤမၤတဂ့ၤမၤပသ့ၣ်ညါ, ပအိၣ်ဒီးဒၢဒီးလီၢ်, ပအိၣ်ဒီးတၢ်ဂ့ၢ်ဒ်လီၢ် တၢ်ကျိၤဒ်လီၢ်, လဲၤခါလဲၣ်ဂ့ၤမၤ လဲၤခါလဲၣ်ဂ့ၤဒုး, ပမ့ၢ်သ့ၣ်ညါဒီးပအိၣ်မုာ်အိၣ်ခုၣ် လၢပဒၢပလီၢ်, ထီၣ်လၢစံၣ်လၢဃီဒီးမ့ၢ်အိၣ် ระเบียบข้อห้ามข้อปฏิบัติ လၢတစံၣ်တစံၣ် တၢ်ခါဂ့ၤဂ့ၤမၤတဂ့ၤမၤအီၤ, ဘၣ်အခါန့ၣ် ပဒုး ထဲပ ပဒၢဒၣ်ဝဲအိၣ်, ဘၣ်ခါပဒုၣ်ဒီစံၣ်, တၢ်ခါအံၤဒီစံၣ်ဒီဃီ, ဘၣ်မ့ၢ်ဘၣ်စၢ်ထီၣ်ဒီးတုၤလၢထံလၢကီၢ်, မ့မ့ၢ်ထံကီၢ်န့ၣ် ဘၣ်ဃးလၢထံကီၢ်အတၢ်မၤလီၢ်, ပကိးထံကီၢ်အတၢ်မၤလီၢ်ထံဃာ်န့ၣ် ဒ်သိးလၢ กฎหมาย, ပမ့ၢ်မၤလိာ်ကမၣ်ဒီး ပအိၣ်နးအိၣ်ကျံၤ, ပမ့ၢ်မၤဖှီၣ်အခံဒီး အိၣ်မုာ်အိၣ်ခုၣ်, ဒ်န့ၣ် မုၢ်ဆ့ၣ်ဂီၤဟါန့ၣ် ပအိၣ်မုာ်အိၣ်ခုၣ်ခီပညီ, ပတမၤလိာ်ကမၣ်ဘၣ်ဃးထံကီၢ်အတၢ်မၤလီၢ်ဘၣ်, ဒီးပအိၣ်မုာ်အိၣ်ခုၣ်, ဒ်န့ၣ်က့ ပအိၣ်စံၣ်ဆိဃီ, ပမ့ၢ်တမၤလိာ်ကမၣ် စံၣ်ဃီအတၢ်ဒုၣ်တၢ်ထူဘၣ်ဒီး ပအိၣ်မုာ်အိၣ်ခုၣ်က့, မ့ၢ်မၤလိာ်ကမံလိာ်ကမၣ် ဒီးမၢလၢတၢ်နးတၢ်ကျံၤခုထီၣ်အိၣ်လၢပတၢ်အိၣ်တၢ်ဆိးပဂီၢ်ဒီးက့, အန့ၣ်န့ၣ် ဒ်န့ၣ်ဒီး ကဲ, ပမ့ၢ်အိၣ်ဒီးတၢ်မၤဖှီၣ်တၢ်ဂ့ၢ်တၢ်ကျိၤခံဒီး ပအိၣ်မုာ်အိၣ်ခုၣ်ဒီးတမံၤဒီးက့, အန့ၣ်ကဲပှၤဂ့ၤဒီးတမံၤဒီးက့, ဒီးတမံၤဒီးန့ၣ် လီၤဆီဒၣ်လၢ ပသူၣ်ပသးအံၤ, အခီပညီ ဒ်သိးလၢတၢ်သ့ၣ်ညါတၢ်နၢ်ပၢၢ်တၢ်ခီဖျိ မ့ၢ်တဲလၢစိၤကတဲာ် ပကိးလၢ จิตสำนึก လၢအဂ့ၤ, ပအိၣ်စကံၢ်စကီး ပမုၢ်ပတအိၣ်မူမုၢ်ဆ့ၣ်ဂီၤဟါ တၢ်ဆိကမိၣ်ဂ့ၤလၢ ပအိၣ်သ့ၣ်ဆိဃီ ပဘၣ်အိၣ်ကိးဂၤ, ပဘၣ်ဆိကမိၣ်လၢပကဲပှၤကညီ လၢပအိၣ်စ့ၢ်ကီး လဲၤခါလၢအဂ့ၤမါ လဲၤခါလၢအဂ့ၤပြါ, ကိးလၢအဂၤန့ၣ် ပတၢ်ဆိကမိၣ်အိၣ်, တၢ်ဆိကမိၣ်ဂ့ၤလၢပကတိစၢၤမၤစၢၤ, တၢ်ဆိကမိၣ်ဂ့ၤလၢပကဲပှၤကူပှၤကညီ ပဖးဘၣ်သးဂ့ၤဖးသးဘၣ်, တၢ်လၢပကဲပှၤကူပှၤကညီဘၣ်သ့ၣ်ညါလီၤသး, ပကဲမနုၤဂၤလီၤ, ပကဲမနုၤလီၤ. တၢ်တဲလၢဖိသၣ်ဟိတုၤလၢသးပှၢ် ဖိသၣ်ဟိ ပဘၣ်သ့ၣ်ညါလီၤပသး, ပတၢ်ဆိကမိၣ်ဂ့ၤ ပကဲဖိဒံဖိသၣ် ပကဘၣ်မၤသကဲသးဝးဒ်လီၤ. ထီဒီးစိနီၢ်စိပျိ မၤလိမၤဒိတၢ်ကဲပာ်ကၠိဖိ ပကဘၣ်မၤပသးဒ်လဲၣ်ကၢ်လီၤ တုၤလၢထီၣ်ဒၢထီၣ်လီၢ် ဝံၤလၢကဲမိၢ်ကဲပၢ်, ပကဲမိၢ်ကဲပၢ် ပဘၣ်အံးထွဲကွၢ်ထွဲဖိလံၤဒ်လီၤ, ဘၣ်စိာ်ဘၣ်စီဒ်လီၤ. တုၤဒိၣ်ထီၣ်ထီထီၣ်န့ၢ်ဘၣ်တၢ်ဖံးတၢ်မၤ, ကဲဒီးမုၢ်ဆါကလီၤ, ကဲခူကဲမီၢ်ကဲ ตำรวจ ทหาร, တုၤလၢကဲတူၢ်ကဲစီခါ ကဲသရၣ်ကဲသမါ, ပကဘၣ်မၤပသကဲသးဝးဒ်လီၤ. ပဘၣ်သ့ၣ်ညါလီၤသးထီဘိ, နန့ၣ်တၢ်အိၣ်တၢ်ဆိးန့ၣ်, ကိးလၢဂၤန့ၣ် ပကိးလၢ ပတၢ်မၤအိၣ်ကိးဂၤ, ပနၢ်ထံၣ်အိၣ်ကိးဂၤ, สถานภาพ တဂၤတဂၤ, အန့ၣ်ပဘၣ်သ့ၣ်ညါဒီး, မ့ၢ်သ့ၣ်ညါလီၤသးဘျီဒီး တဂၤဂၤမၤဒၣ်ဝဲ, ဒီးတၢ်အၢတၢ်သီ တၢ်ခုထီၣ်လၢအတဂ့ၤတဘၣ်ဘၣ်တအိၣ်ဘၣ်, မ့ၢ်ယကိးဂၤပဘၣ်သ့ၣ်ညါလီၤသး, တဂၤဂၤမၤဒၣ်ဝဲတၢ်ဖံးတၢ်မၤဒီး ကဲထီၣ်တၢ်မုာ်တၢ်ခုၣ်လၢတၢ်အိၣ်စကံၢ်စကီး, ကဲပှၤလၢအဂ့ၤ, ခီပညီသ့ၣ်ညါလီၤကစၢ်သး, အန့ၣ်ဒီးတမံၤ ဃီဒီးပကဲပှၤကူပှၤကညီန့ၣ် ပကဘၣ်အဲၣ်ဘၣ်ဃးလၢတၢ်သ့ၣ်ညါတၢ်နၢ်ပၢၢ်တၢ်ခီဖျိ, ဘၣ်မၤတၢ်သ့ၣ်ညါခုထီၣ်, တၢ်တဲလၢပဟဲတုၤဂီၤခီတုၤလၢမုၢ်ခံမုၢ်ဟါန့ၣ်, ပဘၣ်ဂ့ၢ်လိာ် ပဘၣ်မၤလိတၢ်ထီဘိ, ကီးတၢ်မၤလိန့ၣ် အိၣ်ဝဲဒၣ်တၢ်မၤလိလၢ ပကစၢ်ဂီၢ်, အဂီၢ်မၤလိမၢလၢပတိစၢၤပကဃၢၤ တၢ်နၢ်ပၢၢ်တၢ်ခီဖျိ, ကိးလၢဂၤန့ၣ် ပဘၣ်မၤလိတၢ်ထီဘိ, တိၢ်နီၣ်တၢ်ထံၣ်တၢ် အကဲတၢ်မၤလိလၢပဂီၢ်, ပနၢ်ဟူတၢ် ပကနၣ်တၢ်, တၢ်စီၣ်တၢ်ဆဲတမံၤဂ့ၤတကးဂ့ၤ, ကဲတၢ်မၤလိမၤဒိး ပတိၢ်နီၣ်တၢ် လၢပတၢ်အိၣ်မူမုၢ်ဆ့ၣ်ဂီၤဟါ, တမံၤတမံၤတကးတကး, လဲၤခါလဲၣ်လၢ အကဲတၢ်လၢတၢ်ဂ့ၤ, တၢ်မုာ်တၢ်ခုၣ်တၢ်ဂဲၤတၢ်ဘၣ်ဒီး ဟံးန့ၢ်ဖီၣ်န့ၢ် မၤလိတိၢ်န့ၢ် ဟံးန့ၢ် မုာ်အီၤဆှၢအီၤ ပတိၢ်နီၣ်ဝဲဒၣ်နၢ်ဟူတၢ်ထံၣ်တၢ်လၢ အတဂဲၤတဘၣ်ဘၣ် အတကြၢးတတၢ် ဒီးတဘၣ်ဃ့န့ၢ်ဘၣ်, တဘၣ်မၤဖီၣ်အခံဘၣ်. အန့ၣ်ကဲတၢ်မၤလိခဲလၢာ် တမ့ၢ်ထံၣ်တၢ်ဒီးလဲၤမံလဲၣ်ဒီး ပကဃ့န့ၢ်ခဲလၢာ်, အဂ့ၤအဃ့ အအၢဒီးဃ့, တဃ့အဒီးတဃ့နီတစဲးဘၣ်. အဂ့ၤအဒီးဃ့ တအၢအဒီးတဃ့ တဂ့ၤဒီးက့ၤ, ပဘၣ်ဃ့န့ၢ် လၢအဂ့ၤအဂ့ၤမ့ၢ်နီၤ, လဲၤခါလၢအဂ့ၤဒီးပဃ့န့ၢ်, လဲၤခါဒီးတဂ့ၤဒီးတဘၣ်ဃ့ဘၣ် တဘၣ်ဟံးဘၣ်. အန့ၣ်ကဲတၢ်မၤလိမၤဒိးလၢပကဲပှၤကူပှၤကညီ, ပမုၢ်ပတအိၣ်မူဆ့ကဟါ, ကိးလၢဂၤပဘၣ်မၤဒ်န့ၣ်, ကဲပှၤဂ့ၤစ့ဒီးက့ၤ, န့ၣ်ဒီးတမံၤဒီးနီၤ တၢ်အိၣ်ဒီးဆိစကံၢ်စကီးဒီးတမံၤဒီးန့ၣ်, လၢပကဲပှၤလၢအမုာ်အခုၣ်လၢအဂ့ၤ လၢတၢ်အိၣ်တၢ်ဆိး, တၢ်တဘၣ်အိၣ်ဒီးတၢ်အဲၣ်တၢ်ကွံ, တၢ်စူၢ်ကညီၤသးကညီၤ တၢ်တိစၢၤမၤစၢၤ လီၤသး ความรักความผูกพัน ความเอื้ออาทร လီၤသး ပအိၣ်စ့ဆိးစ့ လီၤဆီဝဲဒၣ်လၢတၢ်အဲၣ်ခါန့ၣ် အလၢပအိၣ်စကံၢ်စကီး ပဘၣ်အဲၣ်လီၤသး, ဘၣ်အဲၣ်လီၤသး, သးကညီၤလီၤသး, တၢ်လီၤနးတၢ်လီၤကျံၤ မ့ၢ်ခုၣ်ထီၣ်ဒီး ပဘၣ်တိစၢၤလီၤသး, ဘၣ်လီၤ တၢ်ဆၢကတီၢ်လၢ ပန့ၢ်တိစၢၤဘၣ်ပကဃၢၤ မ့ၢ်သ့မ့ၢ်ဘၣ်ဒီးတိစၢၤမၤစၢၤ, မ့ၢ်ဒ်ပတသ့ၣ်ညါက့ၤဘၣ်, ဘၣ်ဘျီပကဃၢၤကဟဲတိစၢၤပှၤ ပတၢ်လီၤထူၣ်လီၤကၣ် လီၤနးလီၤကျံၤလၢ အခုၣ်ထီၣ်လၢပကစၢ်အဂီၢ်ပူၤ, ပကဃၢၤမ့ၢ်တဟဲတိစၢၤပှၤန့ၣ် ဖးနးက့ၤ ဒီးပကဃၢၤဒီး ဟဲတိစၢၤပှၤမၤစၢၤပှၤ, မ့ၢ်လၢပတၢ် စ့ထီၣ်ဘၣ်ထီၣ်အိၣ်ထီၣ်, အန့ၣ်ပဘၣ် သ့ၣ်ညါပှၤဘျုးဒီးက့ၤ, အန့ၣ်တၢ်အိၣ်တၢ်ဆိးမုၢ်ဆ့ၣ်ဂီၤဟါ, ပအိၣ်စ့ၢ်ကီးန့ၣ် ပဘၣ်အဲၣ်လီၤသးကွံလီၤသး တဘၣ်မၤအၢမၤသီလီၤသးဘၣ်. အန့ၣ်တၢ်မုာ်တၢ်ခုၣ် ကခုၣ်ထီၣ်ဝဲဒၣ်လၢတၢ်အိၣ်တၢ်ဆိး မ့ၢ်ဝဲဒၣ်လၢပအဲၣ်လီၤသး, စူၢ်ကညီၤသးကညီၤလီၤသး, တိစၢၤမၤစၢၤလီၤသး, ပမ့ၢ်တတိစၢၤမၤစၢၤလၢအဲၣ်လီၤသးဘၣ်န့ၣ်ဒီး အိၣ်ထဲတၢ်ကိၢ်တၢ်ဂီၤ, ပမ့ၢ်နၢ်ဟူတၢ်ကစီၣ် လၢပှၤလၢ မၤသံလီၤသး မၤဆါလီၤသး မၤအၢမၤသီလီၤသး ခးလီၤသး ဒုးလီၤသး အန့ၣ်တၢ်ကစီၣ်အူန့ၣ်န့ၣ် မ့ၢ်လၢပသူၣ်တမုာ်တသးတမုာ် သူၣ်ဟးဂီၤသးဟးဂီၤ, ပဒိလီၢ်ဒ်သိး ပမ့ၢ်အိၣ်နၤဒ်သိးန့ၣ် တၢ်ခုၣ်ထီၣ်နၤဒ်သိးန့ၣ်န့ၣ် အကဲတၢ်နးကတၢၢ်တုၤနးကျါ ပမ့ၢ်အိၣ်လၢတၢ်အဲၣ်တၢ် စူၢ်ကညီၤသးကညီၤ တၢ်အဲၣ်တၢ်ကွံအကျါန့ၣ်ဒီး တၢ်မုာ်တၢ်ပၢၤ ဒ်သိးပအိၣ်မုၢ်ဆ့ၣ်ဂီၤဟါန့ၣ်နီၤ အဲၣ်လီၤသးကွံလီၤသး တိစၢၤမၤစၢၤလီၤသး အိၣ်ဒီးတၢ်ဘူၣ်တၢ်ဘါတၢ်ဂ့ၤတၢ်ဘၣ်ဒီး တၢ်မုာ်မဲာ်နံၤမဲာ်အ့အိၣ်န့ၣ် အန့ၣ်အကဲတၢ်ဂ့ၤလၢပကဘၣ်မၤစ့ၢ်ကီး, အိၣ်ဒီးအဲၣ်လီၤသးကွံလီၤသး တိစၢၤမၤစၢၤလီၤသး အန့ၣ်တမံၤဒီးန့ၣ်, ဒီးတမံၤဒီးန့ၣ် ပကဘၣ်အိၣ်စကံၢ်စကီးန့ၣ် လီၤဆီဝဲဒၣ်လၢတၢ်လၢတၢ်လၢ်တၢ်ဂ့ၤတၢ်ဂ့ၤ လၢပအိၣ်ပဆိးတတီၤတတီၤ, နအိၣ်လဲၤတီၤလီၤ, နအိၣ်ဒီး ဒ်သိးပအိၣ် စိ အတၢ်လၢတၢ်လၢ်တၢ်ဂ့ၤတၢ်ဂ့ၤဒ်လီၤ, ဒီးမၤ ပကဲပှၤကူပှၤကညီ ပလုၢ်ပလၢ်ဒ်လီၤ, ပဂ့ၢ်ပဂ့ၢ်ဒ်လီၤ, ပတသးပ့ၤနီၣ်ဘၣ် ပလုၢ်ပလၢ်ပဂ့ၢ်ပဂ့ၢ်ဘၣ်. ပထူသနူဒၣ်ဝဲ, နမ့ၢ်အဲၣ် ကၠီၣ်တဲၣ်အဲၣ်ကၠီၣ်တဲၣ်, ပှၤညီအဲၣ်ပှၤညီ, ယိၤအဲၣ်ယိၤ, အဲၣ်ပလုၢ်ပလၢ်, ပထူသနူဒၣ်ဝဲ လဲၤခါလဲၣ်လၢအဂ့ၤကတီၤ, လဲၤခါလၢအဂ့ၤမး, ပဘၣ်သးပ့ၤနီၣ်ပထူပထံဘၣ်, သးပ့ၤနီၣ်ပဂံၢ်ပဂ့ၢ်တဂ့ၤ. အန့ၣ်ပမ့ၢ်အိၣ်ဒီးတၢ်ဂံၢ်တၢ်ဂ့ၢ်တၢ်လုၢ်တၢ်လၢ် ပကတဲာ်ကတီၤ ဆိကမိၣ်အကဲတၢ်လၢအဆံးအကျၢၤအီၤ, အကဲတၢ်ဆံးအကျၢၤ ပကိး ความมั่นคง လၢပတၢ်အိၣ်တၢ်ဆိးကိးဂၤ. ပမ့ၢ်တအံးဆၢကွၢ်ထွဲ, ပမ့ၢ်တတိစၢၤမၤစၢၤလၢအသးဘၣ်ဒီး ကလီၤမူလီၤမၢ်လီၤဃူလီၤဃီၤ ဝံၤဒီး ကဲတၢ်အိၣ်တၢ်ဆိးလၢတဆံးတကျၢၤဘၣ်. ဒဲမုၢ်ဒဲဒီ တဆံးတကျၢၤဘၣ်. ကဲပှၤညီဒီးတမ့ၢ်, ကဲကၠီၣ်တဲၣ်ဒီးတမ့ၢ်, ကဲကီၤလၤဒီးတမ့ၢ်, ဖးမုၢ်ဖးဖီ မုၢ်ဆ့ၣ်ကဟါန့ၣ်ဘၣ်ဘျီ ကဲပှၤညီ မၤလၢကီၤလၤတၢ်ဂ့ၢ်တၢ်ကျိၤ, ဘၣ်ဘျီကဲပှၤညီမၤလၢကၠီၣ်တဲၣ် မ့ၢ်ဒီးဘၣ်မံၤဘၣ်ကဘၣ်မၤဆံၣ်ဆူဒီးက့ၤ, မ့ၢ်ပအိၣ် ကၠီၣ်တဲၣ်အကွီၢ်, ကၠီၣ်တဲၣ်အကီၢ်အံၤနီၤ, ကၠီၣ်တဲၣ်အကွီၢ်ယိၤကီၢ် ဒီးပဘၣ်သ့ၣ်ညါ, ဘၣ်သ့ၣ်ညါဒီး ပဘၣ်သ့ၣ်ညါဘျုးလၢကထၢ ပကဲပှၤညီအံၤ, တကထၢန့ၣ် ဘူးထုးပတၢ်ဒၣ်ဝဲ, ကဲပှၤညီသ့ၣ်ညါပဂံၢ်ပဂ့ၢ်ပလုၢ်ပလၢ်ဒၣ်ဝဲ, ဒီးတကထၢန့ၣ် လၢပအိၣ်ကၠီၣ်တဲၣ်ထးခီပၤဒီး ဖးကနုာ်အလါနၤ အဂ့ၢ်အဂ့ၢ်အဂ့ၢ်အကျိၤဒ်လီၤ, ประเพณีวัฒนธรรมဒ်လီၤ, ပဘၣ်သ့ၣ်ညါ, ပဘၣ်မၤ, မၤဒ်လီၤ, ပဘၣ်ပအိၣ်လၢအဂၤဒီး ကၠီၣ်တဲၣ်ထးခီပၤဒီး ဖးနုာ်လါနၤ တၢ်ဂ့ၢ်တၢ်ဂ့ၢ်ဒ်လဲၣ် လီၤဘၣ်မၤဒီးမၤ, မၤဒီးပတၢ်က့ၤမၤဒီး, ဒီးတကထၢဒီးလၢကၠီၣ်တဲၣ်, ကၠီၣ်တဲၣ်ဒီကီၢ်, ကၠီၣ်တဲၣ်ဒီကီၢ်န့ၣ် အဂ့ၢ်အဂ့ၢ်အလုၢ်အလၢ်ဒ်လီၤ သ့ၣ်ညါ တသ့ၣ်ညါလၢတၢ်လၢအဒိၣ်ထီဘၣ်, န့ၢ်ဖံးန့ၢ်မၤန့ၢ် ประพฤติปฏิบัติဘၣ်လၢ ပှဲၤပတၢ် ကၠီၣ်တဲၣ်အတၢ်န့ၣ်ဂ့ၤကျါလံ, ပအိၣ်လၢကၠီၣ်တဲၣ် ပအိၣ်လၢကီၢ်ကၠီၣ်တဲၣ်န့ၣ်ဂ့ၤကျါလံ, တၢ်မုာ်တၢ်ခုၣ်မုာ်နီၤ, ပမ့ၢ်ထိၣ်သတြီၤဒီးပှၤထံပှၤကီၢ်လၢကဃၢၤဘၣ်တီတီ မ့ၢ်ဘၣ်တီတီဘၣ်ကီၢ်ကီၢ်ဒီး အကမုာ်နီၣ်ဂ့ၤကၠီၣ်တဲၣ်န့ၣ် အကအိၣ်က့ၤအတီတဘၣ်. မ့ၢ်ဆိကမိၣ် ပခုဒီးလၢအိၣ်လၢကၠီၣ်တဲၣ်န့ၣ်ဂ့ၤကျါလံ, ပကတဲာ်ကတီၤ အန့ၣ်ဒီးတၢ်ကဲတၢ်ဆံးတၢ်ကျၢၤ ความมั่นคง လၢประเทศชาติ ဆၢကီး, တမ့ၢ်ပအိၣ်ကီၢ်ကၠီၣ်တဲၣ် ကဲပှၤညီ မၤတၢ်ဟူးတၢ်ဂဲၤ စကဲစဝါ วัฒนธรรม လၢပှၤထံပှၤကီၢ်ကဃၢၤ, အန့ၣ်တမ့ၢ်တၢ်ဆံးတၢ်ကျၢၤလၢတၢ်အိၣ်တၢ်ဆိးက့ဘၣ်. အန့ၣ်ဒီးတမံၤ, ဒီးတမံၤဒီးန့ၣ် ပှၤလၢတၢ်ကတဲာ်ကတီၤလၢတၢ်အိၣ်ဆူၣ်အိၣ်ချ့, တၢ်အိၣ်ဆူၣ်အိၣ်ချ့န့ၣ် အအိၣ်ဝဲဒၣ်ခံကးဒိၣ်ဒိၣ်, တၢ်အိၣ်ဆူၣ်အိၣ်ချ့လၢတၢ်ပျီပူၤ လၢပဘ့ၣ်ပကုၢ်, တၢ်အိၣ်ဆူၣ်အိၣ်ချ့လၢသူၣ်လၢသး ခံကး. မ့မ့ၢ်လၢတၢ်အိၣ်ဆူၣ်အိၣ်ချ့လၢတၢ်ပျီပူၤလၢပဘ့ၣ်ပကုၢ်န့ၣ် ပဘၣ်အံးဆၢကွၢ်ထွဲက့ၤ. မ့ၢ်တဲလၢကၠီၣ်တဲၣ် ပတဲလၢ สุขภาพ ကဘၣ်အိၣ်ဝဲ สุขภาพกาย สุขภาพใจ. မ့မ့ၢ်လၢတၢ်ပျီပူၤန့ၣ် ပဘ့ၣ်ပကုၢ်န့ၣ်ဒီး ပဘၣ်အံးဆၢကွၢ်ထွဲ မုာ်နီၢ်က့ၤတဂၤတဂၤ. ပမ့ၢ်အံးဆၢကွၢ်ထွဲဂ့ၤဘၣ်ဒီး ပအိၣ်မုာ်အိၣ်ခုၣ်, ပအိၣ်ဆူၣ်အိၣ်ချ့ဂ့ၤ, လီၤဆီဝဲဒၣ်လၢတၢ်ဟူးတၢ်ဂဲၤ, တၢ်အီၣ်တၢ်အီ, ပအီၣ်တၢ်မ့ၢ်ဂ့ၤ အီၣ်တၢ်မ့ၢ်ဘၣ် ဒီးမ့ၢ်လၢပတၢ်အိၣ်ဆူၣ်အိၣ်ချ့ဂ့ၤဝဲဒၣ်, လၢတၢ်အံးဆၢကွၢ်ထွဲလၢပဂံၢ်ပဘါ, နံၣ်ထီလါထီ, လၢတအိၣ်ဒီးတၢ်ကၠူတၢ်ဆါရၤလဲၣ်ဘၣ်. ပဝဲပှၤခုၣ်ထီၣ်ဟီၣ်ခိၣ်ချၢန့ၣ် ကိးဂၤန့ၣ် ပခုၣ်ထီၣ်န့ၣ်ဒီး တၢ်ဟးဆူအစးအိၣ်, ခုၣ်ထီၣ်ဝံၤဒီး ပှၤ, ပှၤဝံၤဒီးဆိကမိၣ်ဆိက့, ဆိကမိၣ်ဆိက့ဝံၤဒီး အကတၢၢ်ဒီးဆံးကိးဂၤ, မ့ၢ်ဒ်လၢပတဆံးဒံးဘၣ်အံၤ ပကကွၢ်ထွဲပတၢ်အိၣ်ဆူၣ်အိၣ်ချ့ ဒ်လဲၣ်ကလီၤဂ့ၤကတၢၢ်တုၤ ပတမၤလီၤစှၤက့ၤအီၤလၢ တၢ်အီၣ်တၢ်အီဘၣ်. ဘၣ်နီၢ်နီၢ်ဒီး တၢ်ဂ့ၤအီၣ်တအီၣ်, တၢ်တဂ့ၤအီၣ်အီၣ်, တၢ်ဂ့ၤမၤတမၤ, တၢ်တဂ့ၤမၤမၤ, အန့ၣ်မ့ၢ်လၢတၢ်အိၣ်ဆူၣ်အိၣ်ချ့လၢပဂံၢ်ပဘါ စှၤလီၤ ချ့ထီၣ် ဒီးလၢဆူးလၢစးဒီးမး, ဒီးလၢဆူးလၢစးန့ၣ် ကဲတၢ်လၢအလိၣ်ဒိၣ်က့ၤ, ပဘၣ်ကွၢ်လီၤဆူးကွၢ်လီၤစး, ဘၣ်သ့ၣ်ညါနၢ်ပၢၢ်တၢ်ခီဖျိတၢ်တနီၤကီၢ် လီၤဆီဝဲဒၣ်လၢတၢ်စိာ်တၢ်စီ, တၢ်ဘူၣ်တၢ်ဘါ, အမ့ၢ်လၢပသူၣ်ချံးသးချံး သူၣ်ဂ့ၤသးဂ့ၤ နၢ်ပၢၢ်ခီဖျိ တၢ်အိၣ်မူသပှၢ်တၢၢ်ဝံၤဒီး သူၣ်ယံာ်သးယံာ် တၢ်ဂ့ၤတၢ်တဂ့ၤ ပမ့ၢ်သ့ၣ်ညါဘျီဒီး မ့ၢ်လၢတၢ်အိၣ်ဆူၣ်အိၣ်ချ့အိၣ်ဝဲဒၣ်ဂ့ၤ, တဆိကမိၣ်တၢ်လၢအတဘၣ်တဂ့ၤတဘၣ်ဘၣ်. အန့ၣ်အလိၣ်ဒိၣ်ကီက့ၤ တၢ်အိၣ်ဆူၣ်အိၣ်ချ့လၢ ဆ့ၣ်ဂီၤဟါ အန့ၣ်တမံၤန့ၣ် အလိၣ်ဒိၣ်, ဒီးတၢ်အိၣ်စကံၢ်စကီး လၢမုၢ်ဆ့ၣ်ဂီၤဟါအံၤန့ၣ်တဲဒၣ် ပကဘၣ်အိၣ်ဒီး ပထူသနူလၢအကဲတၢ်နၢ်ပၢၢ်လိာ်သး လၢတၢ်အိၣ်စ့ၢ်ကီး, ပှၤကညီဒီနီၢ်န့ၣ်ဒီး အိၣ်စ့ၢ်ကီးတသ့ဘၣ်, အိၣ်တဂၤ တၢ်ကိးမံၤကိးကၢ်ဒီး ဆိကမိၣ်ထဲကစၢ်အဂီၢ်တဂၤ, အန့ၣ်နအိၣ်တမုာ်ဒီးက့ၤ, အမ့ၢ်လၢပကဃၢၤဘၣ်ကိၢ်ဘၣ်ဂီၤ, ဘၣ်မနုၤကပမၤတၢ်, ပဆိကမိၣ်ထဲ အကန့ၢ်ဘၣ်လၢပကစၢ်အဂီၢ်တဂၤ, ပတန့ၢ်ဆိကမိၣ်လၢပကဃၢၤကဘၣ်ကိၢ်ဘၣ်ဂီၤ ဘၣ်နးဘၣ်ကျံၤလၢတၢ်ဟူးတၢ်ဂဲၤ ပဖံးတၢ်မၤလၢပကစၢ်အဂီၢ်, အန့ၣ်ပဘၣ်ပမၤတၢ်ကိးမံၤကိးကၢ်န့ၣ် ပဘၣ်ဆိကမိၣ်ခံထံၣ်, ဆိကမိၣ်လၢပကစၢ်န့ၢ်ဘၣ်, ဆိကမိၣ်လၢပကဃၢၤ အတ ပကဃၢၤတန့ၢ်ဘၣ်ဂ့ၤဂ့ၤ, မ့ၢ်ပကဃၢၤတဘၣ်ကိၢ်ဘၣ်ဂီၤဘၣ်, ဆိကမိၣ်တကဲတၢ်အလိၤကမၣ်က့ၤဘၣ်. ဘၣ်ဘျီတၢ်မၤအါနီၢ်နီၢ်, မၤတၢ်လၢကစၢ်န့ၢ်ဘၣ် မ့ၢ်ဘၣ်ကိၢ်ဘၣ်ဂီၤ ဘၣ်နးဘၣ်ကျံၤ လၢပကဃၢၤအဂီၢ် အန့ၣ်ခါန့ၣ် တဂ့ၤမၤကီးက့ၤဘၣ်. မ့ၢ်အဂ့ၤကတၢၢ်တုၤဒီး တၢ်ကိးမံၤကိးကၢ်လၢပမၤန့ၣ် ပကစၢ်န့ၢ်ဘၣ် ပကဃၢၤဒီးန့ၢ်ဘၣ်, အန့ၣ်ဂ့ၤကတၢၢ်တုၤ အန့ၣ်ကဲတၢ်လၢတၢ်မုာ်တၢ်ခုၣ်လၢတၢ်အိၣ်စကံၢ်စကီးဒီးတမံၤဒီးက့ၤ ဃီဒီးတၢ်ခါဒီး အလိၣ်ဒိၣ် လၢတၢ်အိၣ်တၢ်ဆိးတီၢ်ခဲအံၤန့ၣ် ဘၣ်ကိၢ်ဘၣ်ဂီၤရၣ် လၢတၢ်အိၣ်တၢ်ဆိးတတီၤတတီၤ တစံၣ်တစံၣ်တခီတခီ ခီပညီလၢတၢ် အဟဲဝဲဒၣ်လၢအမၤဟးဂူာ်ဟးဂီၤ ပဂံၢ်ပဘါ မၤဟးဂူာ်မၤဟးဂီၤလၢ ပတၢ်အိၣ်တၢ်ဆိးလၢပဒၢပလီၢ် ပသံၣ်ပဃီ မ့ၢ်ဝဲဒၣ်လၢတၢ်မိၢ်တၢ်ကွဲး အန့ၣ်ဒီး အလိၣ်ဒိၣ်က့ၤ ပဘၣ် အဂၤ ကြီစၢၤလိာ်သး, ဆိကမိၣ်စၢၤလိာ်သး, ဆိတုၤဒီး ပကစၢ်ဒၣ်ဝဲတဂၤတဂၤ, ဆိကမိၣ်တၢ်ဘၣ်မံဘၣ်စၢ်ဒီး အတဂ့ၤလၢပကစၢ်အဂီၢ်ဘၣ်, တဂ့ၤဒီးလၢပဒၢပလီၢ်အဂီၢ်ဘၣ်, တဂ့ၤဒီးလၢစံာ်လၢဃီအဂီၢ်ဒီး ပြးက့ၤအီၤ, တမ့ၢ်လၢကလိၣ်ဒိၣ် လၢပကဘၣ်မၤ မ်ညါပှၤကညီလၢအမၤန့ၣ် ခီပညီ အမၤထဲအကစၢ်အသးတဂၤ, အဃိဒီး အကဲတၢ်လိၣ်ကမၣ်ဘၣ်ကီလၢ တၢ်ဟးဖျိး, တၢ်ဟးဖျိးလီၤ. တၢ်ဟးဖျိးဝံၤန့ၣ် ပဘၣ်ကဂ့ၤခိၣ်သ့, ကဂ့ၤ, ကဂ့ၤအီၤကီ, ပကဘၣ် နပၢၢ်ခီဖျိဝံၤဒီး ပကပအိၣ်မုာ်အိၣ်ခုၣ်ဂ့ၤဝဲဒၣ်, အန့ၣ်တၢ်ဆၢကတီၢ် ဂ့ၤလၢအဟဲအိၣ်ပှၤန့ၣ် ပဘၣ်ဃ့န့ၢ်အီၤ, ဃ့န့ၢ်အီၤ လၢတၢ်ဟူးတၢ်ဂဲၤလၢမုၢ်ဆ့ၣ်ဂီၤဟါလၢပၢၢ်ဂဲၤ လီၤစုလီၤခီၣ်, မုၢ်ဆ့ၣ်ဂီၤဟါန့ၣ် ပဂဲၤလီၤစုလီၤခီၣ်န့ၣ် အိၣ်ဝဲဒၣ် လၢပဂ့ၤမၤန့ၣ်နီၤ ပကဘၣ်မၤဖှီၣ်တၢ်ဘူၣ်တၢ်ဘါလၢအစိာ်စီၤပှၤ, မၤနၤဂၤလဲၣ် မ့ၢ်မၤဖှီၣ်တၢ်ဘူၣ်တၢ်ဘါတဲဖးလီၤဒ်လၢတၢ်စိာ်တၢ်စီၤတမံၤတမံၤတကးတကး အန့ၣ်မုာ်လၢတၢ်အိၣ်မူန့ၣ် မုာ်ဒိၣ်ကျီၢ်, ဒိးန့ၢ်က့ၤပှၤလၢတမၤဖှီၣ်တဖံးဖှီၣ်တမၤဖှီၣ်တၢ်ဘူၣ်တၢ်ဘါအခံဘၣ်. အဒိဒ်သိး พระพุทธศาสนา န့ၣ် ပကိးလၢ တၢ်ဘူၣ်တၢ်ဘါတမံၤတမံၤတကးတကးန့ၣ် အတဲဝဲဒ်လီၤ မၢမၤဒ်လီၤ, ကိးလၢကးန့ၣ် အမၢမၤတၢ်ဂ့ၤ ပြးက့ၤတၢ်အၢကိးကးဖးအီၤ, ဒိ ศาสนา မ်ကးလၢအိၣ်ဒီးခီၣ်ပျံၤယီၢ်အံၤလၢ အလီၤဆံးလီၤဒ့လၢ ပကိးခီၣ်ပတံဘၣ်န့ၣ်အူန့ၣ် ဘၣ်မံဘၣ်စၢ် ဘၣ်ဂၤဒီး မၤဝဲဒၣ် ဆၢနီၢ်ဆှီ အိၣ်ဒီးက့ၤ အဆၢအကကြူၢ် တလီၤဂာ်လၢသး လၢတၢ်ဘူၣ်တၢ်ဘါန့ၣ် တမံၤတမံၤန့ၣ် တတဲန့ၣ် အခၢဆၢတတဲန့ၣ် မၢပမၤတၢ်ဂ့ၤ ပြးက့ၤတၢ်အၢ ကိးကးဖးလီၤ. မ့ၢ်ယလၢတၢ်ပကိးခီၣ်ပတံဘၣ် အိၣ်ဒီး ဘျုးလၢကး န พิธีกรรม တမံၤတမံၤ အန့ၣ်ခါန့ၣ် အကဲတၢ်လီၤကမူၣ်လၢပဘၣ် တဘူၣ်တဘါတမံၤတမံၤတဘၣ် မၤလိမၤဒိးက့ၤ လဲၤခါလဲၣ်လၢ လီၤစၢ် ဘၣ်မၤလီၤကကြူၢ် ဘၣ်မၤလီၤ ဘၣ်မၤဆၢ အန့ၣ်အိၣ်ဒၣ်ဝဲ လၢတၢ်အိၣ်စ့ၢ်ကီးစ့ၢ်ကီး ဘၣ်နၢ်ပၢၢ်ဒီးန့ၣ်ထံၣ်ဒီးက့ၤ ဒ်ယမ့ၢ် พระพุทธศาสนา ဒီး ဘၣ်လီၤဆီဝဲဒၣ်လၢတၢ်စိာ် အသးခိၣ်မ့ၢ်န့ၣ် မၤပြးက့ၤတၢ်အၢတၢ်သီ မၤတၢ်ဂ့ၤ ဖးဆူၣ်ဖးဆါလၢအဂ့ၤလၢအဆှံ အန့ၣ်ကဲတၢ်လိၣ်ဒိၣ် ပကဘၣ်အိၣ်ဒီး တၢ်လၢပှၤအဆိကတၢၢ် ကိးလၢဂၤပဘၣ်ဟံးန့ၢ်ဖီၣ်န့ၢ် စံလၢစဲးပၤန့ၣ်လီၤ. စံလၢစဲးပၤန့ၣ် အလဲၤ အံးဆဲးကွၢ်ထွဲတၢ်အိၣ်တၢ်ဆိး ကိးလၢကထၢ ကိးလၢကထၢလီၤ. မ့ၢ်လၢတၢ်မုာ်တၢ်ခုၣ်အိၣ် မ့ၢ်တအိၣ်ဘၣ်န့ၣ် တၢ်မုာ်တၢ်ခုၣ်တအိၣ်ဧါ. ဒ်သိးတခိၣ်ခီန့ၣ်နီၤ တၢ်မၤအၢမၤသီလၢသး ပြးက့ၤအီၤ ပြးက့ၤတၢ်မၤအၢမၤသီ တၢ်မၤသံမၤဆါမၤကိၢ်မၤဂီၤ ဆိကမိၣ်ဒီးကွၢ် ပမ့ၢ်တအိၣ်ဒီး တၢ်ပြးက့ၤ တၢ်မၤအၢမၤသီန့ၣ် မၤသံလၢသး မၤနးသး တၢ်မ့ၢ်နဂၤတမ့ၢ်မၤလဲၣ်မၤ နဂၤတၢ်စ့တၢ်ဘၣ်အိၣ် ဒီး ကမၤဒ်လဲၣ်ကလဲၣ်မၤ အန့ၣ်ဆိကမိၣ်တၢ်မုာ်ခုၣ်ကိးဧါ တအိၣ်ဘၣ်. အန့ၣ်တၢ်အိၣ်မုာ်အိၣ်ခုၣ်တၢ်ဂ့ၤတၢ်ဘၣ်ခုထီၣ်မ့ၢ်ဝဲဒၣ်လၢပပြးက့ၤတၢ် မၤသံမၤဆါမၤနးမၤအၢ အန့ၣ်တမံၤဒီး တၢ်ဟံးန့ၢ်ဖီၣ်န့ၢ်အီၣ်ဂုၢ်အီၣ်ဘျၣ် ကိးလၢဂၤဆိကမိၣ်ထံၣ်ညါလဲၣ်ဒီးဟံးန့ၢ်ဆွ့ တၢ်ဂ့ၤဟံး အန့ၣ်ဘၣ်နအိၣ်မုာ်အိၣ်ခုၣ်ဝဲစ့ၢ်ဧါ ပတၢ်ပဝဲသ့ၣ်ညါလၢၤဘၣ် ဟံးတတ့လီၤ. နဂၤမၤန့ၢ်စ့လဲၣ်မၤ နဂၤကူၣ်ကျိၤကူၣ်စ့နးတကျုၢ် ပဆူၣ်အါချ့အါ လဲၤကိးန့ၢ်တၢ် ညၣ်န့ၢ်တၢ် ထုးန့ၢ်တၢ် ပျိန့ၢ်တၢ် စံၣ်န့ၢ်တၢ် နကွၢ်ကွၢ် အန့ၣ် ပကအိၣ်မုာ်အိၣ်ခုၣ်ဒံးလီၤ. ပအိၣ်မုာ်အိၣ်ခုၣ်မုၢ်ဆ့ၣ်ဂီၤဟါအီၤ ပတအီၣ်ဂုာ်လၢသးပတၢ်ဘၣ်, တထုးန့ၢ်တကူၣ်န့ၢ်ညၣ်န့ၢ်လၢသးတၢ်ဘၣ်, မ့ၢ်ဝဲဒၣ်ပအိၣ်မုာ်အိၣ်ခုၣ် အန့ၣ်ကဲတၢ်လၢအလိၣ်ဒိၣ်, တၢ်ဂဲၤမုၣ်ဂဲၤခွါ, ထံၣ်နဂၤဂ့ၤလဲၣ်ဒီး တမိၣ်ဂဲၤသးဂဲၤ, တမိၣ်ညၣ်န့ၢ်သးဒီးညၣ်, လိၣ်လးဒီးမၤသီတၢ်ဖိဃံဖိဃာ်န့ၣ်, အန့ၣ်ဆိကမိၣ်ကွၢ် တၢ်အိၣ်တၢ်ဆိး အကမုာ်ကခုၣ်မီၢ်လီၤ. ကကိၢ်ကဂီၤတမီၣ်လီၤ. မ့ၢ်က့ဂၤဘၣ်အိၣ်န့ၣ် ပသ့ၣ်ညါ အိၣ်ဒီးတၢ်မဲာ်ဆှးခိၣ်ဖီ တၢ်ဂဲၤ မၤတဂဲၤမၤ အိၣ်ဒီးတၢ်လုၢ်အိၣ်ဒီးတၢ်လၢ် တၢ်ဂ့ၢ်တၢ်ဂ့ၢ် ဘၣ်ကြၢးဘၣ်တၢ်ဘၣ် အန့ၣ်န့ၣ် တၢ်မုၢ်တၢ်ခုၣ်အိၣ် တၢ်ကိၢ်တၢ်ဂီၤတအိၣ်ဘၣ်. မ့ၢ်ဝဲဒၣ်ပအိၣ်ဒီးစံးလါစဲးပာ်စၢခီတခီန့ၣ် ကူၣ်တၢ်လီတၢ် တၢ်တိာ်တၢ်တဲတမိၢ်တဲညါလဲၣ် တဲကူၣ်လီၤစးလီၤလီၤစး တၢ်မ့ၢ်တဲတမ့ၢ် တၢ်တမ့ၢ်တဲမ့ၢ် အန့ၣ်တၢ်မုာ်တၢ်ခုၣ်ကိးမီလီၤ. မၤသးကခီန့ၣ်က့ၤ မ့ၢ်စ့ၢ်ကီးပအိၣ်မုာ်အိၣ်ခုၣ်မ့ၢ်ဝဲဒၣ် ပတကူၣ်လီၤစးလီၤလီၤစးဘၣ် တၢ်မူတၢ်ကွဲ တၢ်မၤဟးဂီၤစးတိၢ်ထံ အီမူအီကွဲ စူၢ်တိၢ်ထံလၢ စးတိၢ်ထံတအိၣ်လၢၤဘၣ် ဝံၤဒီး မၤဒ်လဲၣ်ကလဲၣ်မၤ ခူမလီၤစးတိၢ်ဒိၣ် တိၢ်လီၤစးနၢ်တပၢၢ်လီၤစးလၢၤဘၣ်. အန့ၣ်တၢ်မုာ်တမုာ်မီလီၤ. အန့ၣ်တၢ်မုာ်တၢ်ခုၣ်မုၢ်ဆ့ၣ်ဟါန့ၣ် ကိးလၢဂၤန့ၣ်ဒီး ပအိၣ်ဒီးစံၣ်ဒီးထၣ်မခီပညီ တအိၣ်ဒီးတၢ်ဂ့ၤတၢ်ဘၣ် အန့ၣ်အလိၣ်ဒိၣ်နီၤ စံးလါစဲးပာ်န့ၣ် အန့ၣ်ဆိတုၤအီၤ လၢအဂ့ၤ ကဃုဒီခိၣ်ဒီခိၣ်လီၤ. မ့ၢ်ယကတုၤတုၤဒီး စံးလါစဲးပာ်န့ၣ် ကဘၣ်အိၣ်ဒီးပှၤကိးဂၤ အိၣ်ဒီးပှၤကိးဂၤလီၤ. အိၣ်မ့ၢ်လၢအိၣ်မုာ်အိၣ်ခုၣ် ဒီးတမံၤဒီးန့ၣ် ပဘၣ်အိၣ်ဒီးလီၤဆီဝဲဒၣ်လၢ ပဘၣ်ဖးကဲလၢသး တၢ်အိၣ်တၢ်ဆိးန့ၣ် လၢအမုာ်အခုၣ်န့ၣ် ခီပညီ တၢ်ဖးကဲလၢသး ဖးကဲလၢသး သ့ၣ်ညါ တၢ်ဖးကဲ လီၤဆီဝဲဒၣ် ပကဲဖိကဲလံၤ ပဘၣ်သ့ၣ်ညါ မိၢ်ဘျုးပၢ်ဘျုး သးမံသးပှၢ်ဘျုး စကဲဂ့ၤစဝါဘၣ် မံသမါခရဝါ အီၣ်နီၣ်မထီၣ်မတိၢ် အန့ၣ်န့ၣ် ကဲတၢ်လၢအလိၣ်ဒိၣ်လီၤက့ၤ စကဲစဝါ ဖးကဲလၢသး ဖးကဲမံၤဖးကဲပှၢ် ယူးယီၣ်လၢသး ဖးကဲလၢသးန့ၣ် န့ၣ်ကဲတၢ်လၢအလိၣ်ဒိၣ်ဘၣ် အိၣ်ဒီးပှၤကိးဂၤ တၢ်စံးတၢ်ကတိၤ တိၤတၢ်လၢအမုာ် တိၤတၢ်လၢအဘၣ် တဘၣ်ဒုးဒွဲၣ်လၢသး တဘၣ်တိၤအၢတိၤသီလၢသးဘၣ် တဲလၢသးကမံကမီၣ်တဂ့ၤ န့ၣ်တၢ်ပူၤတၢ်တဲန့ၣ် အလိၣ်ဒိၣ်ဒီးက့ၤ တၢ်စံးတၢ်ကတိၤန့ၣ် ပမ့ၢ်တိၤတၢ်လၢအမုာ် ပကဲဖိဒံဖိသၣ် ပတိၤဒိၣ် သးမံသးပှၢ်ဒီးဘၣ်တိၤဒိၣ်လၢအမုာ် တိၤဒိၣ်လၢအမုာ်ဒီး လီၤအဲၣ် တိၤတၢ်တမုာ်ဒီး မ့ၢ်သးဂ့ၤနၤဒ့ဂ့ၤ ဆီၣ်ဂ့ၤ ဘ့ၣ်ဂ့ၤကုဂ့ၤဂ့ၤဂ့ၤ တၢ်စံးတၢ်ကတိၤမ့ၢ်တမုာ်ဘၣ် တလီၤအဲၣ်ဧါ န့ၣ် အလိၣ်ဒိၣ်ဒီးက့ၤတၢ်အိၣ်တၢ်ဆိး ဃီဒီးပဘၣ်သ့ၣ်ညါပှၤဘျုး လီၤဆီဒၣ်တၢ်ကဲသ့ၣ်ညါပှၤဘျုးခီန့ၣ် သ့ၣ်ညါတၢ်ဘျုး ပခုဒီးကဲပှၤကညီပအိၣ်စကံၢ်စကီး ပအိၣ်ထီၣ်ခိၣ်ချၢ ပအိၣ်စံာ်ဆိဃီန့ၣ် တဘၣ်သးပနီၣ်ပှၤဘျုးဘၣ် ကဲပှၤဂ့ၤ ပှၤလၢသးပနီၣ်ပှၤဘျုးန့ၣ် ပတိစၢၤမၤစၢၤအီၤလၢတသ့ၣ်ညါပှၤဘျုးဘၣ် လၢပသ့ၣ်ညါပှၤဘျုးဝံၤဒီး ပကဘၣ်မၤဘျုးက့ၤပှၤလၢအဘျုးအိၣ်ဒီးပှၤ အန့ၣ်အကဲတၢ်ဂ့ၤကတၢၢ် လီၤတမံၤဒီး စ့ၢ်ကီးဟါ အိၣ်ဒီးတၢ်လိၤတၢ်တီ တဂၤတဂၤဒီးမၤ တၢ်ဖံးတၢ်မၤတၢ်ဝဲတဂၤတဂၤ လဲၤဝဲဒၣ် လၢအကြၢးလၢအတၢ်လၢအဂ့ၤ ကနူၤလၢသး ကၢကၠူလၢသး လၢတၢ်မုာ်တၢ်ခုၣ်အိၣ်ခုဒီးဝဲဒၣ် တဘၣ်မၤလိာ်ကူမံလိာ်ကူမၣ်လၢ တၢ်ဂ့ၢ်တၢ်ဂ့ၢ်တၢ်ဂ့ၢ်တၢ်ကျိၤထံကီၢ်တၢ်မၤလီၢ်ဘၣ်ဒီး အိၣ်မုာ်ခုၣ်လံ မ့ၢ်ကီဟါအံၤ အန့ၣ်တၢ်အိၣ်တၢ်ဆိးမ့ၢ်ကီဟါနီၤ, ပအိၣ်လဲၤတီလဲၤတီလဲၤဂ့ၤဂ့ၤ ပဘၣ် နၢ်ပၢၢ်တၢ်အိၣ်မူ, ဘၣ်အိၣ်ဒီးဂံၢ်ဂ့ၢ်ဂ့ၢ်ကျိၤ လၢအဂ့ၤလၢအဘၣ် အန့ၣ်တၢ်ဆၢကတီၢ်လၢမုၢ်ဂီၤခီတဂီၤညါအံၤ မုၢ်ဆါနံၤညါအံၤ တၢ်ဆၢကတီၢ်ဂ့ၤလၢပဟဲ တဲတၢ်ဒိၣ်ဒိၣ်ဆံးဆံးကလီက့ၤလီၤ. တမ့ၢ်လၢတဲစိၣ်တဲစီအဂၤရၤလဲၣ်ဘၣ်. န့ၣ်တၢ်ဆၢကတီၢ်တနွံတနွံ ဟဲတိၢ်နီၣ်လီၤသးဘၣ်ဘျီဒီး တန့ၢ်ဟဲတိၢ်နီၣ်လီၤသးက့ၤဘၣ်. တခဲန့ၣ်တၢ်ဟူးတၢ်ဂဲၤလၢအကဲ ကလံၤစိးဂီၤ မူခိၣ်ကစူၤဒ်လီၤ. တၢ်အိၣ်တၢ်ဆိးမၤသးဒ်လီၤဒီး တဒိၣ်တိကၠိစ့နီၤ တၢ်ဆၢကတီၢ်ဂ့ၤအနၢ်ထံ 10 လၢတၢ်နံၤညါအံၤ တဒိၣ်တိကၠိလဲၣ်စ့လၢ เบอร์โทรศัพท์ 089 955 0219 089 955 0219 ဆၢကတီၢ်ဂ့ၤနၢ်ထံ 10 ကွၢ် တၢ်ဂီၤညါအံၤန့ၣ် စဲ စံးစဲထီတမီၣ်လီၤ. လၢအစံးအထီန့ၣ် စဲကီးကး တစဲဘၣ်တီတဘၣ်. မ့မ့ၢ်လၢအဘူးအတံၢ်ကျါဒီး ပသ့ၣ်ညါလၢအစဲ ဘၣ်ဘျီဂီၤခီန့ၣ် ဘၣ်ဘျီတချုးတဒါတကနၣ်နီတဘၣ်. တၢ်ကိးမံၤကိးကးလၢ အခုၣ်ထီၣ် လၢတီၢ်ခဲအံၤန့ၣ် အဟးဆူအသးရၣ် ကိးမံၤကိးကး တၢ်ဟူးတၢ်ဂဲၤ တၢ်ဖံးတၢ်မၤ တုၤလၢတၢ်အိၣ်တၢ်ဆိး ဟးဆူအသး โทรศัพท์ ဟဲဂီၤတစးဒ်နီၢ်ကွၢ်နဂၤလဲၣ်နီၤ လဲၤပာ်လဲၣ်နီၤ ครับ ไหว้สาครับ ผมจรัญ แม่จ๋องครับ แม่จ๋องมาคนแรกเลยเนี่ย แม่จ๋องฟังตลอด ครับ ฟังตลอดครับ ธรรมะนี่แหละ โอ้ ขาดไม่ได้เลยครับ ท่านอาจารย์ ดีละ ดีละ แม่จ๋องเป็นไงบ้าง ช่วงนี้ฝนตกเลยเหรอ ฝนบ่ตกครับอาจารย์ ช่วงนี้ฝนบ่ตกยังไปหลายวันแล้วครับ ครับ อ๋อ เนาะ ครับ ตำบลดอยตกครับ อันนี้ตะวาวันซืนนี่ตกนะ แต่ตะวานี่บ่ตกหา ตะวันซืนตกอยู่ ตะวานี่บ่ ผมนี่ยังไปหลายวันแล้วครับ อ๋อ มันบ่เหมือนกันเนาะ ครับ อาจารย์สบายดีเนาะครับเนาะ ก็สบายดี สบายดี ครับ ต้องเป็นกำลังใจให้อาจารย์นะครับ อ๋อ อนุโมทนาสาธุ ครับ สาธุ สาธุ เจริญพรเนาะ สาธุ เอา อันนี้แม่จ๋องพุ้นนะ อำเภอลี้ ลำพูน สายแรกเลย ฟังตลอด นี่ ถ้าจะมาสายละ อันไหนกันเนอะ เดี๋ยวเปิดลำโพงก่อน ตุลาคอเชิญเจริญปอน กราบไหว้สาเจ้าพระครู อยู่แม่โทรมาจากวัดโฮงเมืองกาญจน์เนอะ อยู่แม่สายทองเมืองเจ้า บ้านโฮงลำปูน เจ้า ฟัง 98.75 นี่ชัดเจนดี ชัดเจนดีเนาะ เจ้า ช่วงนี้ยะหยังนี่ ช่วงนี้นี่ การงาน ลำไยกะ ไม่ก็ว่า ได้ยินนะ เดี๋ยวเสาร์แล้วเนี่ย เจ้า เสาร์ที่แล้วบ่ได้มา แต่ว่าก็ฝนตก ตกบ่หนัก บ้านโฮงนี่เจ้า อ๋อ บ่ ตกน้อยๆ เหมือนกันเนาะ ก็จุ่มอยู่ ช่วงนี้บ่ เจ้า ตกบ่ค่อยหนักละ ตก เจ้า เป็นกำลังใจให้พระครูเนอะ ยังติดตามอยู่นะ สาธุ สาธุเจ้า สาธุ กราบไหว้สาเจ้า อนุโมทนาเนอะ เจ้า สาธุ อันนี้ จากลำปูนที่สองเลยเนาะ ลำปูน ลำปูนนี่ฟังกันนักเนาะ ลำปูน ลี้ บ้านโฮง ป่าซาง เดี๋ยวเวลาแหม 7 นาทีนะ 0899550219 เนาะ เมื่อกับพาร์ตี้พิพือเหมาะ လၢတၢ်လီၢ်တၢ်ကျဲတတီၤတတီၤဒီး တဒိၣ်တိတိလၢတၢ်လီၢ် တဒိၣ်တစဲးဒီးလံ เจริญพร လီၤခီဆၢ นมัสการครับ พี่ชาย လီၤ ဘၣ်ပဲခံဒီးလံဧါ ဘၣ်ပဲခံဘၣ်ဆၣ်လီၤ ကိၣ်ကၠူကၠါ တကၠူလၢဘၣ်နီၤ ကၠူလၢမဟါတနွံခံနွံန့ၣ် ကၠူဒီနွံန့ၣ် ယၤမဟါ ကၠူဒီနွံက့ၤယၤ ကၠူကၠူဝံၤလီၤမးဒီးတခဲန့ၣ် အိၣ်ဝံၤပူၤနံၤပူၤမံၤ ဒ်န့ၣ်ညါ မၤညါလီၤ တၢ်ဆိၣ်ညါ တၢ်ဆိၣ်ညါမၤညါလီၤ ဖံမၤညါလီၤ ဒၢနီၤ, ဂ့ၤလံ, မ့ၢ်ဘုၣ်စးဖှံဒီးဂ့ၤလံ, မၤတၢ်ကၠူကၠူကံကံဒၢကျါန့ၣ်ညါ, ကနၣ်ကမၣ်ဂီၤနီၤ. ဒီးဘၣ်အတဟံးန့ၢ်ပတၢ်လၢ လၢမဟါနွံန့ၣ် ဘၣ်လၢအလဲၤမၤဘူၣ်တဂၤလၢအဖုဖးခါန့ၣ်ဂၤတ အဘၣ်ဘီဘၣ်ဒၣ် ဟံးန့ၢ်ပတၢ် လၢအမဲာ်ညါတနွံန့ၣ် လီၤဂာ်တအိၣ်တ့ၢ်လီၤအိၣ်ဧါ. အမဲာ်ညါတနွံ မ့ၢ်တအိၣ်ဘၣ်ခွါ, ဘၣ်, မ့ၢ်ယ လၢမဟါနွံယလဲၤတၢ်, ယက့ၤလၢယစံၣ်, က့ၤလၢစံၣ်တန့ၢ်လဲၤ, တန့ၢ်တိၤ, မ့ၢ်မ့ၢ်မ့ၢ်, ခံနွံ, ခံနွံ, မ့ၢ်မ့ၢ်, ခံနွံ လၢဂၤခံနွံ, စူးဖှံစးဖှံမုၢ်နီၤ, ဒီးခဲဘၣ်ဘုလဲၤလါလဲၣ်, တဖျီၣ်နါဘၣ်ဒ်ကဘၣ်, တၢ်ဘျုးလၢ်လီၤ, တိကၠိလၢစးအံၤ, တၢ်ဆၢကတီၢ်လၢန့ၣ်အိၣ်လၢန့ၣ်တိနိၣ်လၢစးဒံးဘၣ် တိနိၣ်လၢစးလၢကလုာ်ဂၤကၢ, ဂ့ၤကျါလီၤ, တၢ်ဘျုးလၢ်လီၤနီၤ တံၤနီၤ, ဘၣ်မုာ်စးဖှံအိၣ်ဆူၣ်အိၣ်ချ့, စးထူ စးထူ, အန့ၣ်လၢဘၣ် ပာ်ကွီၣ်နီၤ ပာ်ကွီၣ်ခုၣ်ပဲး ကၠီတီ, ပၢၢ်ဒီးလၢစီၤတစဲးဒီးနီၤ, တုၤလီၤခီဆၢကလၢပီၣ်, ပစံၣ်ခံကွၢ်တၢ်န့ၣ် မုၢ်ဂၤပစံၣ်ခံတိနိၣ်ပှၤလံဒ်လီၤ နံၤညါအံၤ, က့ၤလၢစံၣ်ဖဲနံၤမဟါနွံန့ၣ် ဘၣ်လၢဝါစးမဲာ်က့ၤတၢ်နံၤညါန့ၣ်, ယစံၣ်အိၣ်ဖဲအံၤလီၤ, ကံၢ်မဲဝံၤလီၤလဲၣ် အဖၢဖျါအိၣ်လီၤလဲၣ်, တမ့ၢ်ဘၣ်, ဖဲကဘူအပှၤညီတအိၣ်ဘၣ်ကါ, အိၣ်ဖဲအံၤ ဖဲကံၢ်မဲလီၤ, အိၣ်ဖဲလိၣ်ခီၣ်ဖျါဝံၤလီၤလီၤ, အိၣ်တလံလီၤလဲၣ်, မ့ၢ်မုၢ်စးဖှံနီၤမုၢ်ဂၤနီၤ, ခံနွံလံအီၤဒ်န့ၣ်ကနၣ်ဘၣ်, မ့ၢ်မုၢ်စးဖှံအိၣ်ဆူၣ်အိၣ်ချ့, မ့ၢ်, စးထူ စးထူ, အန့ၣ်မုၢ်ဂၤလၢပစံၣ်ခံ ဘၣ်ဟွ့ၣ်စိၣ်ပီၤ, ကၠီတီ, ကၠ့မၢ်, တၢ်ဆၢကတီၢ် ဝံၤဒီး 3 นาที 3 นาทีนะ 089-955-0219 ပဒီးတစးဒီးလံ, ပဒီးစးဒီးလံနီၤ ပှၤဒ်လဲၣ်တလဲၣ်, တုၤလီၤခီဆၢကလၢပီၣ် ไหว้สาพระครูเจ้า ฟังอยู่เนอะ คุณแม่หยังก็ วังเหนือกะ แม่เรือนแสนต่อ แม่เรือนแสนต่อ วังเหนือ เจ้า สบายดีเนาะคุณแม่เนาะ ร่างกายสบายดี แต่เป็นหืดหอบเจ้า ไปไหนไม่ได้อะ อ๋อ ก็ตาม อยู่กับบ้านน่ะ ตามสภาพแล้วเนาะ ฟังธรรมะ เอาธรรมะ ฟังนั่นน่ะ ที่เป็นใจอะ กายบ่สมบูรณ์ก็ใจสมบูรณ์ก็โตดีละเนาะ อยู่ที่ใจ เพราะว่าสังขารร่างกายตางนอกมันก็เสื่อมไปเป็นธรรมดานะ คู่คดอะ ชัดเจนดีเนาะ ดีละ ดีละ สาธุ อนุโมทนา สาธุ สาธุเนอะ เจ้า กราบไหว้สาเจ้า เจริญพรเนาะ อันนี้คุณแม่ คุณแม่กะ คุณยายกะ ตางบ้านแสนต่อ ส่วนมากก็ฟังใจธรรมะเนาะ นั่นเนาะ ฟังธรรมสุขใจ 0899550219 มาแล้ว สายต่อไป จุลคอเชิญเจริญปอน ไหว้สาเจ้าท่านอาจารย์ ตังใดนี่ แม่อยู่บ้านอุโมงค์ละปูนนะเจ้า อ๋อ ละปูนเมื่อก่อนเนาะ บ้านอุโมงค์เนาะ เจ้า เคยไปก่อเจ้า โอ้ บ่เคยไป บ้านอุโมงค์ ไปวัดนั้น พระบาทอุดมก่อ พระบาทอุดมวันนั้นบ่ได้ไปเหรอ บ่ได้ไป นี่ให้อยู่วัดนี่หยังนะ อันนี้อยู่เพ่กะ อยู่กัลยาณิวัฒนาวัดจันทร์เพ่นะ อ๋อ วัดจันทร์ เป็นกำลังใจให้ท่านด้วยเนอะ โอ้ ขอบคุณ สาธุ อนุโมทนา เจ้า สาธุเจ้า โยมก็ฟังตลอดเหมือนกันเนาะ